ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ်ထီၣ်ဝဲ 15 အသီနီၤ 2023 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤကတဲဘၣ်တၢ်ကစီၣ်သၢဘိနီၤ. တၢတဘိန့ၣ် မ့ၢ်ဝဲဒၣ် သုးက့ 5 လီၢ်ကဝီၤနီၤ ဖဲဖၣ်ပူၣ်ဝ့ၢ်ပူၤန့ၣ် ဝဲဝ့ၢ်လီၢ်ကဝီၤဖိလၢ ဟးထီၣ်ဝဲလၢအဒၣ်ဝ့ၢ်ပူၤသ့ၣ်တဖၣ်နီၤ လၢအဒၢးလီၢ်ဒၢးကိးပူၤန့ၣ်နီၤ ဒုၣ်ဒါသုးမီၤစိရိၤလဲၤနုာ်လီၤဟံးန့ၢ်ဝဲတၢ်ဖိတၢ်လံၤတၢ်ကစီၣ်ပာ်ဖျါတခါနီၤ. ဒီးအဝဲတခါန့ၣ်မ့ၢ်လၢဆှီကီၢ်စဲၣ် အထီၣ်သ့ဝဲဒုၣ်ဒါသုးမီၤစိရိၤအသုးကလၢၤတဖျၢၣ်နီၤ ဖဲတဂီၤညါအံၤနီၤ. ဒီးလၢ KIA နီၤ လၢကချ့ၣ်သုးမုၢ်ဒိၣ်န့ၣ် ထီၣ်သ့ဝဲဒုၣ်ဒါသုးမီၤစိရိၤအသုးကလၢၤ တၢ်ကစီၣ်ပာ်ဖျါနီၤ န့ၢ်ဝဲတၢ်စုကဝဲၤအါဂီၢ်နီၤ. ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်သံစရီန့ၣ် အဒီဒူၣ်ဒီထၢနီၤ တစှၤဘၣ်နီၤ ကညီ 100, 200, 300 ညါနီၤ တၢ်ကစီၣ်ပာ်ဖျါနီၤ. ဒီးကတဲဆိလၢအဝဲဒၣ်သုးက့ 5 လီၢ်ကဝီၤနီၤ တဲဝဲဒၣ်ပှၤလၢအဝဲဒၣ်ဟးထီၣ်ကွံာ်လၢ အဟံၣ်အဃီမးနီၤ ဖဲဖၣ်ပူၣ်ဝ့ၢ်ပူၤန့ၣ် ဒုၣ်ဒါသုးမီၤစိရိၤနုာ်လီၤဟံးန့ၢ်ဝဲအပှၤထီၣ်ဖိတၢ်လံၤနီၤ. ပဝဲဒၣ်ကညီကီၢ်စဲၣ်မုၢ်တြီၢ်ကီၢ်ရ့ၣ်နီၤ လီၢ်ကဝီၤကိးပူၤန့ၣ် ခီဖျိလၢအဝဲဒၣ် ကျဲတၢ်ဆဲးကျိးအသးသ့ၣ်တဖၣ် အိၣ်ပတုာ်ဝဲဒၣ်နီၤ အတၢ်ကီကဲထီၣ်သးလၢ တၢ်အီၣ်တၢ်အီနီၤ တၢ်အိၣ်တၢ်ဆိးနီၤ. ကန့ၣ်အဃိန့ၣ် လီၢ်ကဝီၤဖိ ဖဲဖၣ်ပူၣ်ဝ့ၢ်လီၢ်ကဝီၤဖိနီၤ ဖဲဝ့ၢ်ပူၤသ့ၣ်တဖၣ်န့ၣ် ဟးထီၣ်ဝဲလၢအဟံၣ်အဃီဒီးစံၣ်ထီၣ်ကွံာ်ဝဲမးနီၤ. လဲၤထီၣ်အိၣ်လၢ တၢ်လီၢ်လၢအဂၤန့ၣ် ကလဲၤအိၣ်ကမၤမုာ်လၢဖၣ်အၣ်လၢမီၣ်လမၠးတနီၤ တနီၤနီၤန့ၣ် ဟဲထီၣ်လၢကီၢ်ကၠီၣ်တဲၣ်တပၤထီၣ်ဖံးတၢ်မၤတၢ်နီၤ. ကန့ၣ်အဃိန့ၣ် အဝဲ အဟံၣ်အဃီကိးပူၤန့ၣ် ဒုၣ်ဒါသုးမီၤစိရိၤန့ၣ် တၢ်လဲၤနုာ်လီၤ တီၣ်ဖျိပှၤသီသ့ၣ်တဖၣ်န့ၣ် ဘျီဟံးန့ၢ်ဝဲဒၣ် ပှၤထီၣ်ဖိတၢ်လံၤအိၣ်ဝဲဒၣ် တၢ်ကစီၣ်ပာ်ဖျါတၢ်န့ၣ်လီၤနီၤ. တဲဝဲဒၣ်လီၢ်ကဝီၤဖဲဖၣ်ပူၣ်လီၢ်ကဝီၤနီၤ တၢ်ကီတၢ်ခဲတၢ်လၢ အတၢ်ကူၣ်ဘၣ်ကူၣ်သ့က့ၤနီၤ တၢ်အိၣ်ဆူၣ်အိၣ်ချ့ဒီး တၢ်အိၣ်တၢ်ဆိးမးနီၤ ဒီးတၢ်အီၣ်တၢ်အီသ့ၣ်တဖၣ်လၢဟုဘ့ဟုသးသိချါ အံသၣ်ညါအုၣ်မးနီၤ အတၢ်ကီတၢ်ခဲတၢ်သးကဲထီၣ်အဃိန့ၣ်နီၤ အဝဲဒၣ်ဝ့ၢ်လီၢ်ကဝီၤဖိသ့ၣ်တဖၣ်န့ၣ် ဟးထီၣ်ဝဲလၢ အဟံၣ်အဃီလၢဝ့ၢ်ပူၤအဃိဒီး လဲၤထီၣ်ဝဲလၢတၢ်ချၢဃ့နီၤ လဲၤထီၣ်လၢယိၤကီၢ်တပၤန့ၣ် ကီၢ်ကၠီၣ်တဲၣ်တပၤအိၣ်က့နီၤ လဲၤဖံးလဲၤမၤကန့ၣ်အဃိန့ၣ် အဒၢးဒီးခးတံၢ်ဘၣ်ဝဲသီဒီး ခးတံၢ်သီဘျီ ဒုၣ်ဒါသုးမီၤစိရိၤန့ၣ် တဲဝဲဒၣ် တၢ်လဲၤနုာ်လီၤတီၢ်တဲဖးဝဲဒၣ်ပှၤသီနသးဘျီဒီး လဲၤနုာ်လီၤလၢပှၤဟံၣ်ပူၤဃီပူၤလီၤ ဟံးန့ၢ်ပှၤထီၣ်ဖိတၢ်လံၤနီၤ. တၢ်ဖိတၢ်လံၤပှၤပာ်တၢ်န့ၣ်ကအိၣ်နီၤလဲၣ် ကအိၣ်လၢဘံၣ်ဒိၣ်စၢၤပှဲၤ အဝဲဒၣ်တပနီၣ်ဒိတနီၤဒီး အဝဲဒၣ် လီၢ်မံလီၤကၢၤဆ့ကူဆ့ကၤ ဟံးပှၤတၢ်ပျၢ်န့ၣ်လီၤ. ကန့ၣ်အဃိဒုၣ်ဒါသုးမီၤစိရိၤန့ၣ် အဝဲကဲလၢတမျးတကးလၢၤမးနီၤ ဖှီၣ်သံယာ်သံလဲၤကၠီလၢၤမးနီၤ အဝဲသ့ၣ်န့ၣ် တၢ်ကျဲ အဝဲဒၣ်တၢ်ဆဲးကျိးသးတအိၣ်ဘၣ်ဒီး ကျဲပှၤလဲၤတက့ၤသ့ၣ်န့ၣ် တၢ်န့ၣ် တၢ်လိၣ်ဘၣ်အီၤခဲလၢာ်နီၤ တၢ်အီၣ်တၢ်အီတကးဘၣ် တၢ်ဆ့ကူယာ်ကၤနီၤ လီၢ်မံလီၢ်ဂဲၤအဝဲဒၣ် လီၢ်ခူလီၢ်ဒါယါမတၤန့ၣ် ထံၣ်ကွၢ်လၢပှၤဒၢးပူၤန့ၣ် လဲၤနုာ်လီၤလီၤ ဟံးဝဲကၠီနီၤ တၢ်ဝ့ၢ်ပူၤဒီးဖၣ်ပူၣ်ဝ့ၢ်ပူၤဒီး မ့မ့ၢ်တၢ်ချၢဃ့ဒ်ပတဲတမံၤနီၤ ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် ဖးနးလံနီၤ. ကန့ၣ်အဃိန့ၣ် ပှၤကစၢ်တနီၤနီၤ ထီၣ်မၤတၢ်လၢ ကီၢ်ကၠီၣ်တဲၣ်မးနီၤ လၢဘီကီးကံမဲ ကန့ၣ်အဃိန့ၣ် အဝဲနုာ်လီၤလၢပှၤဟံၣ်ပှၤဃီပူၤန့ၣ် တၢ်တီၣ်တီၣ်ဖျိးထီၣ်ဝဲပှၤတၢ်လီၢ်န့ၣ် ဟံးဝဲပှၤထီၣ်ဖိတၢ်လံၤခဲလၢာ်အဝဲဒၣ်န့ၣ်နီၤ စံးဝဲဒၣ်န့ၣ်လီၤနီၤ. ဝဲလီၢ်ကဝီၤဖဲန့ၣ်သ့ၣ်တဖၣ်မးနီၤ ခံခီခံဖီန့ၣ် တၢ်ဒုးကဲထီၣ်ဝဲဒၣ်တဘိယူၢ်ဃီလီၤမးနီၤ. ကန့ၣ်အဃိန့ၣ် တၢ်အီၣ်တၢ်အီန့ၣ် အဝဲဒၣ် ပတုာ်ဝံသးမးနီၤ အဝဲဒၣ်တၢ်အီၣ်လီၤစှၤနီၤ ဘၣ်လၢဘ့ၣ်သး အံသၣ်ညါအံသိဖိကျါဖိသ့ၣ်တဖၣ်န့ၣ် လီၤစှၤ ကန့ၣ်အဃိန့ၣ် ဝ့ၢ်လီၢ်ကဝီၤဖိသ့ၣ်တဖၣ်န့ၣ် ဘၣ်ဂုာ်ဝ့ၢ်လီၢ်ကျဲအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကန့ၣ်အဃိ ဒုၣ်ဒါသုးမီၤစိရိၤန့ၣ် ပှၤဟံၣ်ပှၤဃီလၢဒဲပှၤကစၢ်တအိၣ်ဘၣ်န့ၣ် ကွၢ်လၢဒၣ်တၢ်ပှၤကစၢ်နအိၣ်ဒၢးဒီး ပဘၣ်ခးသီမးနီၤ. နခးသီဘျီန့ၣ် အဝဲ လဲၤနုာ်လီၤဘျီန့ၣ် တီၣ်ဖျိးဝဲပှၤသီ မ့ၢ်ဘူးတဲဝဲနၤ ဝဲနုာ်ဟံးထီၣ်ပှၤဒၢးပူၤနီၤ. ဒီးတကးဒံးဘၣ်နီၤ လၢပှၤကစၢ်အိၣ်သ့ၣ်တဖၣ်နာ်က့န့ၣ် အတၢ်မ့ၢ်နုာ်လီၤလၢပှၤဟံၣ်ပှၤဃီဖဲဖၣ်ပူၣ်ဝ့ၢ်အဃိၣ်ဃၢၤမးပနီၤ ဟံးအီၣ်ပှၤထိးပှၤဆီ ပှၤထိးပှၤဆီမးနီၤ ပှၤဟုသးန့ၣ် ဟံးထံၣ်အီၤန့ၣ်ဟံးကၠီလီၤ. တအီၣ်ဘၣ်ဝဲဘၣ်နီၤ တအီၣ်ဘၣ်မ့ၤတအီၣ်ဘၣ်ထံလၢၤဘၣ်တၢ် အဝဲသ့ၣ်န့ၣ်အိၣ်ဒီးဟံၣ်ဖိဃီဖိယဲၢ်ဒံးဧါ ဒ်သိးကအီၣ်ဘၣ်ဝဲတနံၤဂီၢ်နံၤဂီၢ်န့ၣ် ဟးဟံးအီၣ်က့ၤပှၤတၢ်ကဲန့ၣ်လီၤနီၤ. ကန့ၣ်အဃိန့ၣ် အိၣ်ဒီးဖၣ်ပူၣ်ဝ့ၢ်ပူၤန့ၣ် နပာ်ပဟုသးနပာ်ဘူၣ်အီၤနီၤ ကဟံးအီၣ်ဒၣ် မ့ၢ်တဟ့ၣ်အီၤဘၣ်ဒီး အဝဲကမၤနးနၤ ကဒိနၤတီၢ်နၤ ဒိလၢကမၤသံနၤဒံးနီၤ. အဝဲန့ၣ်မ့ၢ်ဝဲတၢ်ကစီၣ်တမုာ်ဘၣ်နီၤ ထံၣ်ဘၣ်တၢ်ကစီၣ်ယါန့ၣ်အဃိဒီး တဲဘၣ်မိၢ်ပၢ်သရၣ်သမါန့ၣ်လီၤနီၤ. ဒ်န့ၣ်အသိး ဖဲဖၣ်ပူၣ်ဝ့ၢ် ကျဲတၢ်ဆဲးကျိးသးသ့ၣ်တဖၣ်န့ၣ် အိၣ်ပတုာ်ဝဲအဃိန့ၣ် တၢ်အီၣ်တၢ်အီလၢပဝဲဒၣ်တနံၤဂီၢ်နံၤဂီၢ် ပတၢ်အီၣ်တၢ်အီသ့ၣ်တဖၣ်န့ၣ် တၢ်ပတုာ် တၢ်လီၤစှၤမးနီၤ လီၤတူာ်ဝဲဒၣ်အဃိန့ၣ်နီၤ ပှၤဒီးကဝီၤဖိသ့ၣ်တဖၣ်န့ၣ် အါတက့ၢ်လၢဒီး ဃ့ၢ်ထီၣ်ခဲလၢာ်မးနီၤ. ဖၣ်ပူၣ်ဝ့ၢ်လီၢ်ကဝီၤဖိဒီး လၢဖၣ်ပူၣ်အဆၢလၢ်မတၤဖဲ မဲသရိနီၤ လီၤစ့ဖီလာ်ဒီး မဲသရိအဝဲကျါ အဝဲဒၣ်တကူၣ်တဲာ်တကူၣ်တဲာ် ဝ့ၢ်မိၢ်ဝ့ၢ်ဆါ တုၤလၢငါအံၤစူၣ်နီၤ ပှၤဒ်အဝ့ၢ်စၢ်န့ၣ် ဝ့ၢ်စၢ် ပှၤစံၣ်ကၠီလဲၣ် မ့ၢ်ဝ့ၢ်န့ၣ် ပှၤကအိၣ်နီၤဒံးနီၤ, နသုန့ၣ် ပှၤကအိၣ်နီၤ, မ့ၢ်လၢ အဝဲဒၣ်ကူစ့ၣ်န့ၣ် တအိၣ်နီတဂၤလၢၤဘၣ်, ပှၤစံၣ်ကၠီလဲၣ် ကူစ့ၣ်မၤထီသ့ၣ်န့ၣ် တအိၣ်နီတဂၤလၢၤဘၣ်နီၤ, ကလဲၤလီၤအိၣ်လၢ အဝဲဒၣ်ကမၤမိၢ်နီၤ ဖးအါနီၤ လၢခီထီၣ်ပူၤတနီၤနီၤ, ကလဲၤအိၣ်ဝဲဒၣ်လၢ ဆွေမျိုးအိၣ်သဲလီၤတနီၤဒီး ကစံၣ်ထီၣ်လၢကစၢၢ်ကျါ မ့တမ့ၢ်ကဟဲထီၣ်လၢယိၤကီၢ် ကဝီၤကလုာ်လၢၤမးနီၤ, တၢ်မၤတဘၣ်ဘၣ်နီၤ, တၢ်လၢတၢ်ဘၣ်ကဲထီၣ်သးဒီး ကဘၣ်ကဲထီၣ်ဝဲလီၤနီၤ မၤတဘၣ်ဘၣ်, လၢညါ ကဲထီၣ်သးလၢညါ အဝဲဒၣ်ခိၣ်ဘီကဲထီၣ်တဘျီနာ်က့န့ၣ် စးထီၣ်ဖဲ စးထီၣ်တုၤလၢဝဲဒၣ်ဟု ကူစ့ၣ်န့ၣ်နီၤ, ပှၤကညီန့ၣ်စံၣ်လီၤဃီန့ၣ် ပံယါန့ၣ် လဲၤအိၣ်ဖှိၣ်လၢခီထီၣ်ပူၤန့ၣ် ပလဲၤကွၢ်န့ၣ် အါ တၢ်ဆိကမိၣ်တၢ်တဘျီန့ၣ် တၢ်ကမၤသးကလဲၤယဲၢ်တဘၣ်နီၤ, ဖဲန့ၣ်ဆၢကတီၢ်န့ၣ် မ့ၢ်တဲမ့ၢ်တဆူၣ်ကၢ်ဒံးဘၣ်န့ၣ် မ့ၢ်တဲန့ၣ် တမ့ၢ်လၢပှၤကလူၤမၤသံနၤ ပှၤ အဲၣ်နအိၣ်တသ့လၢၤဘၣ်မနီၤ, ပှၤတမၤသံနၤဘၣ် နအိၣ်တသ့လၢၤ နတအီၣ်ဘၣ်အီဘၣ် နလဲၤသ့က့ၤတသ့လၢၤဘၣ်န့ၣ် ကန့ၣ်နဘၣ်ဃုလီၢ်ဃုကျဲ နကဘၣ်စံၣ်လီၤနီၤ, ဘၣ်ပၢတၢ်ဝဲဒူသဝီလီၤနီၤ, အဝဲဒၣ်နဘၣ်လူၤလၢ တၢ်လဲၤယံာ်ထံယၤမ့ၢ်နုာ်ယၤမနီၤ, ကွၢ်လၢထံဆၢအလီၢ်ဒီး နီၢ်ဖိမံၤဖိမဲထီၣ်မ့ၢ်လၢ်လၢ်န့ၣ် ကဘၣ်အိၣ်ယၤန့ၣ် အိၣ်ဝဲဒၣ်ပှၤကညီတကလုာ်လၢအပူၤတ့ၢ်လၢညါန့ၣ် ပှၤအိၣ်လၢကမနီၤ, ခီဖျိဟဲအိၣ်ကန့ၣ်တဃုတဃုန့ၣ် ပထံဖိကီၢ်အိၣ်နီတဘျီဘၣ်နီၤ, အိၣ်လၢထံဘဲၣ်နီၤ ဟဲလီၤလၢ အ့ၣ်ယၣ်ဝတံၣ် အ့ၣ်ယၣ်ဝတံၣ်ဘျီက့ၤလီၤတုၤလီၤလၢကၣ်ဆၣ်နၢ်ပူၤထီၣ်ဒီးလၢကီၢ်ကၠီၣ်တဲၣ် နတုၤလၢအဝဲဒၣ်ကံၢ်မဲကံၢ်မဲဘျီ အပနီၣ်ပြံပြါလံယိၤကီၢ်ဆၢကဖၣ်က့ၤဒါကဒါလၢဝဲဒၣ် အဝဲဒၣ်မုၢ်တြီၢ်ခိၣ်ရိၣ်ပူၤနီၤ တၢ်ဒၢတၢ်ကးကျါန့ၣ် အသမိုင်းန့ၣ်အိၣ်မနီၤ, တၢ်ဒၢတၢ်ကးန့ၣ် ပဝဲဒၣ်ပှၤကညီဖိန့ၣ် ဟဲက့ၤနုာ်လီၤက့ၤလၢခံကတၢၢ်လီၤနီၤ, ဟဲနုာ်လီၤဆိန့ၣ် လၢဟုထံဘဲၣ်န့ၣ် ဟဲနုာ်လီၤဝဲလၢဟုအ့ၣ်ယၣ်ဝတံၣ်န့ၣ်မး, အ့ၣ်ယၣ်ထံကျိန့ၣ်မနီၤ, ယကလီၤနုာ်လီၤဝဲလၢတပသ့ၣ်ညါမးန့ၣ်သ့ၣ်တဖၣ်န့ၣ်နီၤ, က့ၤနုာ်လီၤလၢပီၣ်လဲၣ်ဘျီ က့ၤနုာ်ကဒါလၢကၣ်ဆၣ်နၢ်ပူၤန့ၣ် ထီၣ်လၢကီၢ်ကၠီၣ်တဲၣ်ဘၣ်န့ၣ် က့ၤထီၣ်လၢကံၢ်မဲ အသမိုင်းန့ၣ်အိၣ်န့ၣ်မနီၤ, ကန့ၣ်လၢမုၢ်ဝါပံကၠိန့ၣ် အကစၢ်ကံၣ်ယါဒီးယတုၤလီၤဒီး ပကၠိတလၢခါအံၤမနီၤ ပတဲနီၤ, ကံၣ်တကတၢၢ်နီတဘျီလၢၤဘၣ်နီၤ, နခါန့ၣ် တစံၣ်ထဲပှၤကညီဘၣ်နီၤ, ခါအံၤဘျီန့ၣ် ကီၢ်ကၠီၣ်တဲၣ်ဝဲဒၣ်ကီၢ်ပယီၤပူၤန့ၣ် ပယီၤန့ၣ်ကဘၣ်စံၣ်ကလၢာ်လဲၣ်, လီၤတဲာ်လၢတၢ်ပၢတၢ်ပြးနီၤ, ပှၤပၢတၢ်ဆှၢတၢ်ကစီၤပၤတဂ့ၤဘၣ်အဃိန့ၣ် တၢ်ကဲထီၣ်သးကဲလီၤနီၤ, ပဘၣ်ဝံသးစူၤလီၤမနီၤ, နာ်က့မုၢ်တနံၤဒီး ပကအိၣ်ဘၣ်လၢတၢ်မုၢ်တၢ်ခုၣ်ယဲနီၤ, ကလံၤမုၢ်မ့ၢ်လီၤဖးဒိၣ်ပူၤလီၤလၢခံန့ၣ် ကလံၤလၢကသုဒံဖိန့ၣ်ကဟဲမးနီၤ ဘၣ်တဲကနီၤနီၤ, ဒီးကတဲပၠးဒီးလၢတၢ်ဒုးကစီၣ်လၢ တနံၤညါလၢ ဆီခီၣ်စဲၣ်နီၤ တဂီၤညါလီၤနီၤ, ဆီန့ၣ်မဟါသ့ဝဲတၢ် ဒုၣ်ဒါသုးမီၤစိရိၤစခါန့ၣ်ဖျၢၣ်ဒီး အတဟါန့ၣ်ဘၣ်နီၤ 13 သီဘၣ်ဒီး 13 သီ 14 သီ ဖဲမဟါအတဟါဘၣ်ဒီး တဝဲဖဲဖလါကီၢ်ဆၣ်နီၤ ဒုၣ်ဒါသုးမီၤစိရိၤအသုးကလၢၤန့ၣ် ကိးလၢ သံဘွၤ ဒုၣ်ဒါသုးမီၤစိရိၤအသုးကလၢၤဖျၢၣ်န့ၣ်နီၤ, အဝဲဒၣ်ဆီသုးမုၢ်ဒိၣ်မးနီၤ CNDF ဆီတၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်လဲၤနုာ်လီၤသ့န့ၢ်ဝဲဒၣ်နီၤ, ဒုၣ်ဒါသုးမီၤစိရိၤန့ၣ် တၢ်စံၣ်ဃီၤဝဲလၢကီၢ်အ့ဒံယါတကပၤန့ၣ်လီၤနီၤ. ဆီကီၢ်စဲၣ်ဝဲဖလါကီၢ်ဆၣ်ကအိၣ်ဖဲလၢသံဘွၤ ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်အံၤန့ၣ် ကဆီသုး တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်လဲၤနုာ်လီၤသ့န့ၢ်ဝဲဒၣ်နီၤ, န့ၢ်ဘၣ်ဝဲဒၣ်တၢ်စုကဝဲၤကျိချံပှၤသၣ်အါအါဂီၢ်ဂီၢ်နီၤ, ဒီးဒုၣ်ဒါသုးမီၤစိရိၤစခါန့ၣ် ပှၤမၤဟးဂီၤရှဲပျီဒွဲၣ်အူဝဲကျးဃံကျါန့ၣ်နီၤ, ဆီတၢ်ထူၣ်ဖျဲးသုးမုၢ်ဒိၣ် CNDF ပတၢ်ကစီၣ်ပှၤကျိာ်သန့တဂၤနီၤ ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. ဖဲတနံၤညါအံၤ လါနိၣ်ဝ့ဘၢၣ် 15 သီ ဂီၤခီ 5 နၣ်ရံၣ်အဆၢကတီၢ်န့ၣ်နီၤ, ပှၤလဲၤနုာ်လီၤသ့ဝဲဒၣ်ဒုၣ်ဒါသုးမီၤစိရိၤ စကစ အသုးကလၢၤတဖျၢၣ်အံၤန့ၣ် ပှၤသ့န့ၢ်ဝဲဒၣ်ဒီးနီၤ, ဒုၣ်ဒါသုးမီၤစိရိၤ စကစ န့ၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်ဝဲအါဂီၢ်န့ၣ်လီၤနီၤ. ဒီးပှၤသ့န့ၢ်ဝဲဒၣ်စုကဝဲၤသ့ၣ်တဖၣ်န့ၣ် အိၣ်ဝဲအါဂီၢ်နီၤ. တၢ်မၤလၢနီၣ်ဂံၢ်နီၣ်ဒွးန့ၣ် ပှၤမၤနီၣ်ဝဲတန့ၢ်နီတမံၤဒံးဘၣ်နီၤ. တၢ်ကစီၣ်ကဲထီၣ်ဝဲဖဲခဲအံၤလီၤမး တနံၤညါလီၤမးနီၤ. ကန့ၣ်မ့ၢ်ဝဲဒၣ်လၢ CNO နီၤ, CNO ကမ့ၢ်ဝဲလၢဆီပဒိၣ်ဒီး CNDF န့ၣ် ဝဲဒၣ် ဆီ ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မးနီၤ ထုးထီၣ်ရၤလီၤဝဲတၢ်ကစီၣ်လၢအဖိးသဲစးန့ၣ်လီၤနီၤ. ဒုၣ်ဒါသုးမီၤစိရိၤသုးကလၢၤခဲလၢာ်သ့ၣ်တဖၣ်န့ၣ် ပှၤဒွဲၣ်အူမၤဟးဂီၤဝဲန့ၢ်ဝဲခဲလၢာ်န့ၣ် အိၣ်ဝဲလံန့ၣ်သ့ၣ်ညါဘၣ်န့ၣ်လီၤနီၤ. တဲဝဲဒၣ်မ့မ့ၢ်လၢ တၢ်ပာ်ပနီၣ်ဃီန့ၣ် တသ့ၣ်ညါလံမး, မ့မ့ၢ်လၢစခါန့ၣ်ထီၣ်သ့န့ၣ် ဒွဲၣ်အူန့ၢ်ကၠီလံ, လၢတၢ်ပာ်နီၣ်န့ၣ်လၢအဝဲဒၣ်န့ၢ်ဘၣ်တၢ်စုကဝဲၤနီၤ, တၢ်စုကဝဲၤန့ၢ်ဘၣ်ကျိတၢ်ဘၣ်ဒိဘၣ်ထံးသ့ၣ် ဒုၣ်ဒါသုးမီၤစိရိၤန့ၣ် အသံနီၣ်ဂံၢ်နီၣ်ဒွးစၢန့ၣ် တၢ်ပာ်ပနီၣ်တန့ၢ်နီတခါဒံးဘၣ်နီၤ. ဒီးဖဲသံဘွၤ ဒုၣ်ဒါသုးမီၤစိရိၤအသုးကလၢၤပူၤန့ၣ်နီၤ, ဒုၣ်ဒါသုးမီၤစိရိၤလၢအစံၣ်ထီၣ်ဝဲဒၣ်ဒုးသ့ၣ်တဖၣ်န့ၣ် အစံၣ်ထီၣ်ဝဲစခါမူသ့ၣ်မးနီၤ, အဝဲဒၣ် က့ၤဃီၤ စံၣ်ဃီၤဝဲလၢကီၢ် India နီၤ, ကီၢ်လၢသူကီၢ်တပၤနီၤ, ဖဲ Mizoram အကီၢ်ဆၣ်ကိးပူၤနီၤ, အဝဲဒၣ် India ဒီးကီၢ်ပယီၤကီၢ်ဆၢ ဖဲတၢ်လီၢ်တတီၤန့ၣ်နီၤ, India သုးမုၢ်ဒိၣ်သ့ၣ် အသုးကရၢဖဲအိၣ်ဖဲ အဝဲဒၣ်သုးခိၣ်ကီၢ်ဆၣ်အံၤနီၤ, အိၣ်လၢဖဲဒၣ်ကီၢ်ဆၣ်သ့ၣ်တဖၣ်န့ၣ်နီၤ, အဝဲဒၣ် အတၢ်ကဲၤထီၣ်မး ခီပညီဝဲဒၣ်တၢ်မၤစၢၤအီၤယဲန့ၣ်နီၤ, ပှၤလဲၤခးလီၤဝဲဒၣ်မၤစၢၤဘျီ ကဝဲဒၣ်ပျဲစံၣ်ဃီၤဝဲလၢအကီၢ်ပူၤမးနီၤ, ကန့ၣ်အဃိပတဲဝဲဒၣ် India န့ၣ် နကွၢ်ယၤန့ၣ် တဲလၢ India န့ၣ် အမၤစၢၤ အမၤစၢၤဝဲန့ၣ် တဲပှၤမ့ၢ်စံၣ်အီၤဘျီန့ၣ် တူၢ်လိာ်ဝဲဒ်သိး နတၢ်တိၤန့ၣ် ဒ်သိးကီၢ်ကၠီၣ်တဲာ်မးနီၤ ပှၤမ့ၢ်ထီၣ်သဲတၢ်စခါဒီး ပှၤမ့ၢ်စံၣ်အီၤဒ်သိးပူၤတ့ၢ်န့ၣ် ကီၢ်ကၠီၣ်တဲာ်န့ၣ် အံးထွဲကွၢ်ထွဲနီၤယမးနီၤ. မ့မ့ၢ်တရူးန့ၣ် တန့ၢ်ဘၣ်နီၤ. ဒ်သိးတၢ်ကစီၣ်ဖျါန့ၣ် တရူးတန့ၢ်နီတဘျီဘၣ်. ပှၤဟဲဃီၤကးပူၤတံၢ်ဒီး အကီၢ်ဆၢကကိၤန့ၣ်ဘၣ်န့ၣ် တန့ၢ်နီတဘျီဘၣ် တရူးန့ၣ်. အဝဲကသူဝဲလၢ အီၣ်လၢပူၤလၢ loudspeaker ပူၤန့ၣ် မ့ၢ်ဝဲတၢ်စံၣ်လီၤ မ့ၢ်တစံၣ်န့ၣ် ကခးဝဲလီၤ. မ့ၢ်တရူးန့ၣ် ခးနီၢ်ကီၢ်လီၤ. တရူးန့ၣ် အဝဲဒၣ်တၢ်သိၣ်တၢ်သီဃံးမးနီၤ. ကန့ၣ်ပှၤတဲဝဲဒၣ်တရူးန့ၣ် တၢ်မၤစၢၤပယီၤ အကိးဝဲဒၣ်လၢ သံၣ်ဂီနီၤ, သံၣ်ဂီသ့ၣ်တဖၣ်န့ၣ် မၤစၢၤလၢပယီၤ အနီၢ်နီၢ်ကီၢ်န့ၣ် မ့ၢ်ဘၣ်လၢ အရေးကြီး အရေးပေါ် န့ၣ် တရူးတကွၢ်မဲာ်ပှၤနီတစဲးဘၣ်နီၤ. ကန့ၣ်အဃိန့ၣ် ဖဲသံၣ်ဘှါဒုးဒီးသုးမီၤစိရိၤအသုးကလၢၤန့ၣ် CNDF ဝဲဒၣ် ဆီသုးမုၢ်ဒိၣ်သ့ၣ်တဖၣ်လဲၤနုာ်လီၤ အဝဲဒၣ်လဲၤနုာ်လီၤခးန့ၣ် မ့ၢ်ဝဲဒၣ်သုးကလၢၤန့ၣ် အိၣ်ဝဲတဖျၢၣ်လီၤန့ၣ် လီၢ်ကဝီၤဖဲန့ၣ်မးနီၤ. ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဝဲဒၣ်တဖျၢၣ်န့ၣ် တဖျၢၣ်န့ၣ် ပှၤထီၣ်သ့ဒၣ်န့ၢ်ဘျီဒီး အသုးကလၢၤလၢအဂၤတအိၣ်လၢၤဘၣ်နီၤ. အဝဲ လၢပူၤတ့ၢ်ဝံၤန့ၣ်ဒီး အသုးကလၢၤနာ်က့န့ၣ် ပှၤတလဲၤမၤထီၣ်ပှၤန့ၣ် တပာ်ဝဲအါဘၣ်ဘၣ်နီၤ. ဖဲမဟါလါ လၢအပူၤကွံာ်လါနိၣ်ဝ့ဘၢၣ် 13 သီနံၤန့ၣ် ဖဲဖလါကီၢ်ဆၣ်အကိာ်ပူၤဒီးဖဲဒဲ ရံၣ်ခီဒါနီၤ ဒုၣ်ဒါသုးမီၤစိရိၤအသုးကလၢၤဖဲန့ၣ် တၢ်ထီၣ်သ့န့ၢ်ဝဲက့နီၤ. ဒီး ထံအိၣ်ဆါနီၤ ဒုၣ်ဒါသုးမီၤစိရိၤအသုးကလၢၤ သုးကလၢၤခံဖျၢၣ်မးနီၤ လၢရံၣ်ခီဒါဖျၢၣ် သုးအိၣ်ဆါဖျၢၣ်ခံဖျၢၣ်န့ၣ် CNDF အဝဲဒၣ် CDF အဝဲဒၣ်သုးသ့ၣ်တဖၣ်လဲၤနုာ်လီၤသ့န့ၢ်ဝဲဒၣ်အိၣ်ဝဲလံန့ၣ် သ့ၣ်ညါပန့ၣ်လီၤနီၤ. ထဲပှၤလဲၤနုာ်လီၤသ့ဝဲဒၣ်ဖဲ နတဲ စခါခံဖျၢၣ်အခါန့ၣ်ကန့ၣ် ဒုၣ်ဒါသုးမီၤစိရိၤပှၤသုးဖိသ့ၣ်တဖၣ်န့ၣ်ဒီး ပလံၤသ့ၣ်တဖၣ်န့ၣ် စံၣ်ဃီၤလၢနတဲလၢ India ကီၢ်လၢကီၢ်လီၤသူကီၢ်တပၤကနီၤ ကီၢ်လီၤသူန့ၣ် တၢ်တူၢ်လိာ်ခီၣ်ဆၢန့ၣ် တပာ်လီၤတၢ်စုကဝဲၤမးနီၤ ပှၤသ့ဝဲကျိသ့ဝဲလီၤဘၣ် လၢခံပှၤဟ့ၣ်ဂၤဒီးတၢ်ပမၤသကိးတၢ်မးနီၤ. တဘျီတကးဒံးဘၣ်ဝဲဒၣ် India အကီၢ်ပဒိၣ်န့ၣ် ဆှၢဃီၤက့ၤဝဲဒၣ်ပှၤသုးဖိကျါန့ၣ် လၢအဝဲဒၣ် ဆှၢက့ၤဝဲလၢကဘီယူၤမးနီၤ ဆှၢဃီၤန့ၢ်ဝဲလၢ helicopter ဆှၢဃီၤစ့ၢ်ကီးပယီၤတပၤနီၤ. တၢ်ကစီၣ်ပာ်ဖျါအိၣ်ယၤန့ၣ်မးနီၤ. ကန့ၣ်အဃိန့ၣ် အဝဲဒၣ်ကီၢ်လီၤသူ India န့ၣ် အမၤစၢၤဝဲဒၣ် ဒုၣ်ဒါသုးမီၤစိရိၤနီၤ ပၢၢ်တုၤလၢ ကျိချံပှၤသၣ်နၤန့ၣ် ဆါန့ၢ်ဝဲန့ၣ် ကျိ တၢ်စုကဝဲၤမးနီၤ တၢ်စုကဝဲၤ အမိၢ်ပှၢ်တဆါဝဲန့ၣ် အချံအသၣ်မးနီၤ. အမိၢ်ပှၢ်န့ၣ်ဟံးလၢ Russia အိၣ် Russia လီၤန့ၣ် အဝဲအချံအသၣ်န့ၣ် ဟံးလၢ ဟံးဒီးဝဲလၢ India အိၣ် ဟံးလၢတရူးအိၣ် တရူးန့ၣ် အမၤစံးပှၤယဲၢ် ပှၤမ့ၢ်ပှဲၤန့ၣ်ဆါလီၤနီၤ. မ့မ့ၢ်လၢ အံၣ်စရ့လးနာ်က့ တဟ့ၣ်လီၤက့ၤ နဆိကမိၣ်လၢအံၣ်စရ့လးခါန့ၣ် ဒုးတၢ်န့ၣ် ပယီၤကမၤတြီၤအီၤ ပှၤတဒူၣ်ဃီလီၤ ပမၤသကိးတၢ်ဒ်သိးဒီးအကျါန့ၣ် ပှၤတသ့ၣ်ညါက့ၤဘၣ်ဃီနီၤ. ပှၤဆိကမိၣ်လၢအံၣ်စရ့လးန့ၣ် ကၢ်ကၢ်ဘၣ်နီၢ်နီၢ်န့ၣ် အမၤသကိးတၢ်န့ၣ် ဖီၣ်လိာ်စုလၢ မင်းအောင်လှိုင် နီၤ လၢ Russia လၢနၤန့ၣ်လီၤ ပှၤမၤတဲန့ၣ် ကန့ၣ်အဃိန့ၣ် အဝဲဒၣ် ဒီးအံၣ်စရ့လးဃီန့ၣ် မၤသကိးတၢ် အိၣ်ဒီးလၢ အမဲရကၤ စုဒုၣ်စုတီၤပလီၤ ယၤတဘၣ်နီၤ လၢမၤသကိးတၢ်လၢပယီၤဃီဒီး အိၣ်က့ၤဒီးယၤတဘၣ်နီၤ. ဒီးပယီၤသုးန့ၣ်ခဲ တၢ်လဲၤထီၣ်တၢ်မၤလိလၢအံၣ်စရ့လးကီၢ်န့ၣ် မ့ၢ်ဟးက့ၤလံ ပှၤဂၤဃုကယၤဘျဲၣ်န့ၣ် ဟးက့ၤတနီၤလံနီၤ. ကန့ၣ်အဃိန့ၣ် တၢ်ကစီၣ်ပာ်ဖျါယၤန့ၣ် ပထံၣ်ဘၣ် ဒီးယုၢ်လီၤမးနီၤ. တဘျီန့ၣ် ယကတဲကဒီးလၢ KIA ဒီးနီၤ KIA အိၣ်ကလဲာ်လဲၣ် လၢအဝဲဒၣ် NDAA နာ်က့အိၣ်က့ၤ TNLA နာ်က့ထီၣ်သ့ ဒုၣ်ဒါသုးမီၤစိရိၤသုးစခါအိၣ်ကလဲာ်လဲၣ်နီၤ. မ့မ့ၢ်လၢ KIA န့ၣ် တဲဖဲ တၢ်မိၣ်ညဲဝ့ၢ်နီၤ ဒုၣ်ဒါသုးမီၤစိရိၤအသုးကလၢၤမ့ၢ်လၢ 123 နီၤ ခီၣ်သုးရ့ၣ် 123 အသုးရ့ၣ်အအိၣ်ဆီလီၤသး အသုးစခါတၢ်လီၢ်ဖးဒိၣ်တတီၤန့ၣ် KIA သုးမုၢ်ဒိၣ်လဲၤနုာ်လီၤသ့န့ၢ်ဝဲဒၣ်ဒီးနီၤ ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ်အဂၤ 50 နီၤ အပာ်ဖျါစရီစတီမူနီၤနီၤ သံဝဲအဂၤ 50 အစှၤကတၢၢ်အိၣ်ဒၣ်န့ၣ် ပှၤသ့ဝဲဒၣ်တၢ်စုတၢ်ဝဲၤအိၣ်ဒီဒူၣ်ထၢနီၤ ဒီးပှၤသံအဂၤ 50 ဘျီန့ၣ် ကျိဒုးကကျီ 50 ကးဝဲလဲၣ်နီၤ ဘၣ်တဲန့ၣ်မး တဲဝဲယိၤဒိၣ်ကီၢ်ဆၣ်ဖဲ ကိၣ်ခၣ်ကီၢ်ဆၣ်ဖဲတၢ်မိၣ်ညဲဝ့ၢ်နီၤ ဒုၣ်ဒါသုးမီၤစိရိၤအခီၣ်ချံသုးရ့ၣ် 123 အသုးရ့ၣ် မ့ၢ်ဝဲဒၣ်လၢအအိၣ်ဆီလီၤသးသုးကလၢၤဖးဒိၣ်တတီၤန့ၣ် ပှၤလဲၤထီၣ်သ့န့ၢ်ဝဲဒၣ်ဒီး KNA သုးဂ့ၢ်ခီၣ်ထံးတၢ်ကစီၣ်စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. လၢအပူၤကွံာ်လါနိၣ်ဝ့ဘၢၣ် 12 သီလံနီၤ ဖဲတၢ်မိၣ်ညဲဝ့ၢ် သဲးကးနါအံၤနီၤ သဝီနီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးသုးကလၢၤမ့ၢ်လၢ ခီၣ်သုးရ့ၣ် 123 အသုးရ့ၣ် အိၣ်ဆီလီၤသးသုးကလၢၤဖးဒိၣ်တဖျၢၣ်န့ၣ်နီၤ ပဝဲဒၣ်ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ်သုးက့ 6 နီၤ အသုးရ့ၣ်သုးပာ်ဖှိၣ်မ့ၢ်လၢသုးရ့ၣ် 9 နီၤ နုာ်လီၤသ့န့ၢ်ဘၣ်ဒုးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤလဲၤနုာ်လီၤခးဝဲဒုၣ်ဒါသုးမီၤစိရိၤအသုးစခါန့ၣ် ဖဲလါနိၣ်ဝ့ဘၢၣ် 13 သီန့ၣ်နီၤ ပှၤထီၣ်သ့န့ၢ်ဝဲဒၣ်ခဲလၢာ်ဒီး ဒုၣ်ဒါသုးမီၤစိရိၤပှၤသ့ၣ်ညါဘၣ်လၢအသံဝဲဒၣ်အဂၤ 50 ဒံးဒီး အစှၤကတၢၢ်အိၣ်ဒီးပှၤသ့န့ၢ်ဝဲတၢ်စုတၢ်ကဝဲၤ ကျိချံပှၤသၣ်ဒီးကျိမိၢ်ပှၢ်အါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲလါနိၣ်ဝ့ဘၢၣ် 13 သီန့ၣ် ပှၤသ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ ဒုၣ်ဒါသုးမီၤစိရိၤန့ၣ် အတၢ်သံဝဲဒၣ်အဂၤ 30 ဘျဲၣ်နီၤ ပှၤထံၣ်ဝဲအစိၤန့ၣ်အဂၤ 30 ဘျဲၣ် ဒီးတနီၤန့ၣ် အတစံၣ်ထီၣ်နီၤ အစံၣ်ထီၣ်ဝံၤစံၣ်ဖျိးကသ့ၣ်တဖၣ်န့ၣ်ဒီး ကဝဲဒၣ်ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ်တၢ်လူၤခးဒီးန့ၣ် ဝဲဒံၣ်ဃၣ်ခးဒီးဖဲန့ၣ်နီၤ ပှၤမၢပာ်နၤန့ၣ်တၢ်စုကဝဲၤတပာ်လီၤဘၣ် တပာ်လီၤအဃိန့ၣ် ပှၤခးဒီးဖဲန့ၣ် တၢ်သံတၢ်ဂၤ 10 ဖျၢၣ်န့ၣ် 10 ဖျၢၣ် 30 ဖျၢၣ် တပှဲၤအဂၤ 50 န့ၣ်နီၤ. ဒီးမ့မ့ၢ်လၢ KIA သုးမုၢ်ဒိၣ် အဝဲဒၣ်သုးရ့ၣ် 6 နီၤ, အသုးပာ်ဖှိၣ်သုးမ့ၢ်ဝဲဒၣ်လၢသုး အသုးရ့ၣ် 9 နီၤ, သုးက့ 6 ဧါ, KIA သုးမုၢ်ဒိၣ်သုးက့ 6 နီၤ အသုးပာ်ဖှိၣ်သုးရ့ၣ် 9 န့ၣ် ဖဲလါနိၣ်ဝ့ဘၢၣ် 13 သီမုၢ်ဟါလီၤခီန့ၣ် ဘၣ်ဟးလၢတဲစခါတၢ်ဖျၢၣ်န့ၣ် သ့န့ၢ်ဝဲဒၣ်ခဲလၢာ်မၤရှဲဘျီန့ၢ်ဝဲဂ့ၤဘၣ်လံန့ၣ်နီၤ, KNA ဂ့ၢ်ဟီၣ်တံၤတၢ်ကစီၣ်စံးဘၣ်အသိး သ့ၣ်ညါဘၣ်န့ၣ်လီၤနီၤ. ပှၤန့ၢ်တၢ်စုကဝဲၤန့ၣ် ပာ်လီၤဝဲတစှၤဘၣ်နီၤ, စဲးလးန့ၣ်ကနၣ် စဲးလးငက့မံန့ၣ် တခိၣ်ခံခိၣ်သၢခိၣ်လွံၢ်ခိၣ်, စဲးလးဖိကဲန့ၣ်တဘျုးခိၣ်နီၤ, စဲးလးန့ၣ် စဲးလးန့ၣ်အိၣ်တၢခံသၢလွံၢ်ယဲၢ်ဃုနွံဃိးခိၣ်နီၤ, စဲးလးပာ်လီၤဃိးခိၣ်လီၤဒီးကျိဖိဒုးတၢ် တပှၤဂၤ 50 မးနီၤ, 50 န့ၣ် ပှဲၤသိးလၢအသုးခိၣ်အဲၣ်စ့ဝါထီၣ် အဝဲဒၣ်ခးဝဲဒၣ်သုးကျိၤတကျိၤန့ၣ် အဂၤ 50 န့ၣ် အတၢ်သံဒီးပာ်လီၤတၢ်စုကဝဲၤဒီး ဖီၣ်သမူန့ၢ်ဝဲန့ၣ် ပျးကနၣ်က့မး နာ်က့သံအဂၤ 50 န့ၣ် အစခါဖျၢၣ်န့ၣ် ဖျိးကၠီသံလၢက့လၢယနီၤ, အတၢ်တၢ်ဆံးဖျိးနီၤ ခးသံဒီးအဂၤ 10 ဖျၢၣ်ဒီးတၢ်ကလၢာ်က့လီၤဘၣ်ဒီး အသုးရ့ၣ်တရ့ၣ်န့ၣ် အိၣ်ယဲၢ်န့ၣ် အိၣ်လၢ 50 60 နီၤ အါန့ၢ်မ့ၢ်တအိၣ်ဘၣ်နီၤ, တၢ်မၤသုးရ့ၣ်လၢမဟါလၢ ဖဲမဟါဖဲ လီၢ်ကၤနီၤ, လီၢ်ကၤဝဲဒၣ်သုးရ့ၣ်တရ့ၣ်န့ၣ် အိၣ်ဝဲဒၣ် 126 ဂၤနီၤ, ဒီးပှၤဟံၣ်ဖိဃီဖိခဲလၢာ်န့ၣ် အိၣ်ဝဲဒၣ် 262 ဂၤန့ၣ် ဟဲပာ်လီၤသးဟ့ၣ်လီၤတၢ်စုကဝဲၤခဲလၢာ်နီၤ, အဝဲဒၣ်တၢ်ကစီၣ်တခါ ယတဲပျးဘၣ်မးလံနီၤ, ယကတဲပျးလီၤဖဲလီၢ်ကၤဝ့ၢ်န့ၣ် ယတဲမးန့ၣ် ပှၤသ့န့ၢ်အဝ့ၢ်န့ၣ်ကၠီလၢအတန့ၢ်ဒံးဘၣ်နီၤ, တၢ်လၢစခါအီၤန့ၣ်ဒီး ဝ့ၢ်ဖးဒိၣ်န့ၣ်ဘၣ် စခါကအိၣ်အါယနီၤ, မ့ၢ်ဒၣ်လၢသုးရ့ၣ်တရ့ၣ်ဟီန့ၣ် ပှၤတလဲၤထီၣ်ခးဘၣ်နီၤ ကဟဲပာ်လီၤတၢ်စုကဝဲၤမးနီၤ, ဘၣ်ဒီးလၢအစခါလၢဂၤန့ၣ်ကအိၣ်ဒံးနီၤ ကဘၣ်လဲၤထီၣ်ဒုးဖးနးဒံး တၢ်ကစီၣ်ပာ်ဖျါထီၣ်မး, တဲဝဲ အဝဲဒၣ် MND နီၤ ကိးကၤဝ့ၢ် အဝဲဒၣ် ကိးကၤလီၢ်ကဝီၤဖဲ တၢ်လီၢ်သ့ၣ်တဖၣ်န့ၣ်နီၤ ကိးကၤသုးမုၢ်ဒိၣ်န့ၣ် တဲဝဲဒၣ် ကစးထီၣ်ဒုးဝဲမး ဆူမဲာ်ညါန့ၣ် က့ညါလီၤဖဲမဟါတနံၤက့နီၤ, ဖဲမဟါတနံၤ လါနိၣ်ဝ့ဘၢၣ် 14 သီနီၤ လါနိၣ်ဝ့ဘၢၣ် 14 သီန့ၣ် အဝဲက့ညါလီၤဝဲမး စးကထီၣ်ရှဲလဲန့ၢ်လီၤလီၢ်ကၤဝ့ၢ်န့ၣ်နီၤ, ကန့ၣ်အဃိန့ၣ် ပှၤထီၣ်အဝဲဒၣ်က့ညါလီၤကန့ၣ်အဃိန့ၣ်နီၤ, ဒုၣ်ဒါသုးမီၤစိရိၤအသုးရ့ၣ်တရ့ၣ်န့ၣ် အသုးခိၣ်ရၤမံၤလၢကၠီယဲအဝဲ ယကီလၢတံၤနီၤ, အသုးခိၣ်အသုးရ့ၣ်ကၠီယဲအီၤဒီးသုး တရ့ၣ်တရ့ၣ်တကးဘၣ်နီၤ ပၣ်ဃုာ်ဒီးသုးရ့ၣ်ခိၣ်န့ၣ်တဘျုးဂၤဒ်န့ၣ် သုးရ့ၣ်ခိၣ်တၢရ့ၣ်ခံဂၤ အဝဲဒၣ်ပာ်ဖှိၣ်ဝဲသ့ၣ်န့ၣ် ပှၤနီၣ်ဂံၢ် 126 ဂၤမးနီၤ, 126 ဂၤဒီးအဖီၣ်စုကဝဲၤလဲၤလဲၤမးနီၤ, အဝဲန့ၣ် ဟဲပာ်လီၤဝဲတၢ်စုကဝဲၤန့ၣ် အဟံၣ်ဖိဃီဖိန့ၣ် ကဲဝဲ 262 ဂၤ တစှၤဘၣ်နီၤ, ပှၤလၢအဟံၣ်ဖိဃီဖိန့ၣ် အါန့ၢ်မ့ၢ်တသုးဒံးမးနီၤ, တၢ်ကစီၣ်ပာ်ဖျါယတဲပျးဘၣ်လံနီၤ. မ့ၢ်ဝဲတၢ်ကစီၣ်လၢအမုာ်လီၤနီၤ, အဝဲမ့ၢ်ကချ့ၣ်ကီၢ်စဲၣ်အတၢ်ဒုးကစီၣ်နီၤ, တၢ်ကစီၣ်ဒီးအိၣ်ဒီဒူၣ်ထဲနီၤ, တဲပာ်စၢၤလၢလီၤစ့ၣ်ဝံၤလီၤစ့ၣ်ဝံၤနီၤ, တၢ်တဲတခံဘိသၢဘိလီၤ လၢတၢ်ဆၢကတီၢ်ဖးယံာ်လံမးနီၤ. တဘျီန့ၣ် ယကတဲဘၣ်ပျးဒီးဖဲမဟါန့ၣ် ဒုၣ်ဒါသုးမီၤစိရိၤသ့ၣ်တၢ်သံစရီနီၤ, မဟါန့ၣ်ပာ်ဖျါဝဲအါမးနီၤ, ဒီးပၣ်ဃုာ်ဝဲဒၣ်ဒီးတဲ ဖဲအပာ်လီၤတၢ်စုကဝဲၤန့ၣ်မးနီၤ. အပာ်လီၤတၢ်စုကဝဲၤန့ၣ် မ့မ့ၢ်လၢပှၤဟံၣ်ဖိဃီဖိန့ၣ် အတပာ်ဖျါဘၣ်နီၤ, တပာ်စရီဘၣ်, 226 ဂၤန့ၣ် အပာ်ဝဲထဲ 126 ဂၤလၢအတၢ်ဟဲပာ်လီၤတၢ်စုကဝဲၤလီၤနီၤ. ပှၤဟံၣ်ဖိဃီဖိန့ၣ် ပာ်လၢသဝီဖိမးနီၤ, တပာ်ဝဲလၢ အဝဲဒၣ်ဒုၣ်ဒါစရီပူၤဘၣ်. တဲဝဲယိၤဒိၣ်ကီၢ်စဲၣ်ဖဲလီၢ်ကၤန့ၣ် ဒုၣ်ဒါသုးမီၤစိရိၤန့ၣ် ဟဲပာ်လီၤဝဲတၢ်စုကဝဲၤမးနီၤ, ဟ့ၣ်လီၤသး 126 ဂၤနီၤ. ယိၤဒိၣ်ကီၢ်စဲၣ်လၢကိၣ်ခါန့ၣ် တၢ်ကစီၣ်ယတဲတဘိအံၤနီၤ, သံဝဲဒၣ်အဂၤ 50 နီၤ. အဝဲဒၣ်တခါ ကချ့ၣ်သုးမုၢ်ဒိၣ်မးနီၤ, ခးဝဲန့ၣ်သံဝဲဒၣ်အဂၤ 50 နီၤ. ယိၤဒိၣ်ကီၢ်စဲၣ်လၢအင်းလေးတကပၤနာ်က့န့ၣ် တၢ်ဟဲပာ်လီၤတၢ်စုကဝဲၤခံဂၤနီၤ. လၢရခၢၣ်ကီၢ်စဲၣ်လၢကၠီၣ်တီၤန့ၣ် အဝဲဒၣ်ပာ်လီၤတၢ်စုကဝဲၤ 28 ဂၤ တၢ်ဒုးကစီၣ်ပာ်န့ၣ် ပာ်လီၤတၢ်စုကဝဲၤ 28 ဂၤန့ၣ်ဘၣ်နီၤ. လၢရခၢၣ်ကီၢ်စဲၣ်လၢမင်းပြားဘၣ်နာ်က့န့ၣ် အသံဝဲဒၣ်အဂၤ 20 နီၤ. ဂၤ 20 ဘျီန့ၣ် ဟဲပာ်လီၤ ပှၤဖီၣ်သမူန့ၢ်ထီၣ်ဝဲဒၣ်အဂၤ 10 နီၤ, ခဲလၢာ်အဂၤ 30 နီၤ. ရခၢၣ်ကီၢ်စဲၣ်လၢမောင်တောန့ၣ် သံဝဲ 15 ဂၤ, ဒီးပှၤဖီၣ်သမူန့ၢ်တဂၤ. ရခၢၣ်ကီၢ်စဲၣ်န့ၣ် တၢ်လီၢ်အိၣ်တတီၤနီၤ, ရခိုင်ပြည်နယ်ပှဲၤလီၤနီၤ, ပှၤဘၣ်ဒီးပှၤချုးန့ၢ် PDF ဖိန့ၣ် ဃုဂၤနီၤ, အလုၢ်ထီၣ်သးထံကီၢ်ပှၤလၢဂီၢ်နီၤနီၤ, ပှၤဒီးဟးဝ့ၢ်ဟးဝီၤ ကန့ၣ်အဃိန့ၣ်ဒီး ပှၤချုးန့ၢ်အီၤအိၣ်ကဲနီၤ. တၢ်ကစီၣ်မဟါန့ၣ် ပသ့ၣ်ညါမးနီၤ, အဝဲဒၣ်ပာ်ဖျါဝဲအါလၢ ရခၢၣ်ကီၢ်စဲၣ်, ရခၢၣ်ကီၢ်စဲၣ်ဃီန့ၣ် အဝဲဒၣ် စးထီၣ်ဒုးတၢ်ဖဲ 13 သီမးနီၤ, 13 သီဒီးပာ်ဖျါဖဲမဟါတနံၤ 14 သီန့ၣ်, 14 သီတၢ်သံစရီပာ်ဖျါထီၣ်ဝဲဒီးတနံၤညါ, ပာ်ဖျါတနံၤညါမးနီၤ, တၢ်သံဝဲတစှၤယမးနီၤ, တၢ်လီၢ်ဘျုးတီၤညါမးနီၤ. တဘျီဒီးလၢစကဲကီၢ်လၢ ဗန်းမောက် ကီၢ်ဆၣ်ပူၤန့ၣ် သံဝဲဒၣ်ယဲၢ်ဂၤနီၤ, လၢ ဗန်းမောက် နီၤ. စကဲကီၢ်ဒိၣ်လၢဝန်းသို ကီၢ်ဆၣ်ပူၤန့ၣ် သံဝဲသၢဂၤနီၤ, ဒီး PDF ဖိတပၤလုၢ်ထီၣ်သးသမူထံကီၢ်လၢအိၣ်တဂၤနီၤ. စကဲကီၢ်ဒိၣ်လၢ ချောင်းဦး န့ၣ် သံဝဲဒၣ် ချောင်းဦး န့ၣ် ဟဲပာ်လီၤတၢ်စုကဝဲၤတဂၤနီၤ, ဒုၣ်ဒါသုးမီၤစိရိၤနီၤ. လၢမကွေးကီၢ်ဒိၣ်လၢပီၣ်ယ့စကၠိန့ၣ် သံဝဲဒၣ်ခံဂၤနီၤ. မကွေးကီၢ်ဒိၣ်လၢ မြိုင်ကီၢ်ဆၣ်န့ၣ် ဟဲပာ်လီၤတၢ်စုကဝဲၤတဂၤ ကရ့ၣ်နံၤကီၢ်စဲၣ်ဖဲလီၤအံၤကီးနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် ဟဲပာ်လီၤဝဲတၢ်စုကဝဲၤတဂၤ, အပာ်လီၤတၢ်စုကဝဲၤတစှၤဂၤမး တဂၤခံဂၤသၢဂၤလွံၢ်ဂၤယဲၢ်ဂၤနီၤ. လၢမဟါတနံၤနာ်က့န့ၣ် ပာ်ဖျါက့ၤန့ၣ်နီၤ. ခဲအံၤဒီးပှၤ NUG ပဒိၣ်န့ၣ် အဝဲဒၣ်ထုးထီၣ်တၢ်ကလုၢ်လံမးနီၤ. သုသ့ၣ်တဖၣ်န့ၣ် ဟဲပာ်လီၤတၢ်စုကဝဲၤ ဟဲမၤသကိးတၢ်န့ၣ် ဟဲပာ်ဖှိၣ်မၤသကိးတၢ်လီၤနီၤ. သုမၤဖှိၣ်အိၣ်လၢသုကသံယဲၢ်န့ၣ်အဃိန့ၣ် တနီၤနီၤန့ၣ် ဟဲပာ်လီၤတၢ်စုကဝဲၤတဂၤခံဂၤတဂၤခံဂၤနီၤ. အါယၢ်ဝဲလၢဒဲယိၤဒိၣ်ကီၢ်စဲၣ်လီၢ်ကၤန့ၣ်နီၤ, သုးရ့ၣ်ဒီရ့ၣ်န့ၣ် ဟဲပာ်လီၤကၠီလီၤနီၤ. အဝဲန့ၣ် အဝဲဒၣ်အသးညိမူန့ၣ် ဆိဖျါလီၤသး လၢပာ်လီၤတၢ်စုကဝဲၤမး ခီပညီပာ်တၢ်စုကဝဲၤန့ၣ် မ့ၢ်ရှုံးတၢ်ဒုးဘၣ်ဆၣ်သနာ်က့ဒီး အဝဲဒၣ် အိၣ်မူဘၣ်ဒံးမးနီၤ, ဘၣ်သးအိၣ်မူဒံး မ့ၢ်ဒုးဒီး နကဘၣ်သံလီၤမး သ့ၣ်ညါဒ်န့ၣ်အဃိန့ၣ်, ဒ်န့ၣ်အဃိန့ၣ် မဟါတနံၤန့ၣ် ဒုၣ်ဒါသုးမီၤစိရိၤအတၢ်သံန့ၣ် ပာ်ဖျါဝဲမးနီၤ ဒီးပာ်လီၤတၢ်စုကဝဲၤဒီးအသံစ့ၢ်တဖၣ်ဒီးအဖီသမူဝဲခဲလၢာ်န့ၣ် အိၣ်ဝဲ 254 ဂၤနီၤ. ဒီး PDF တပၤနာ်က့န့ၣ် လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဝဲဒၣ်ဃုဂၤမးနီၤ, ပဝဲဒၣ်တၢ်ပၢဆှၢကရူၢ်နီၤ, ERO ဒီး PDF နီၤ, အသံ လုၢ်ထီၣ်သးသမူထံကီၢ်ပှၤကလုာ်အစရီမးနီၤ, အိၣ်ဝဲအါတတီၤလၢဒဲ ရခၢၣ်ကီၢ်စဲၣ်န့ၣ် တၢ်လီၢ်တကွဲးဝဲနီၤ, ကွဲးလၢရခၢၣ်ကီၢ်စဲၣ်နီၤ, ဃုဂၤညါတတီၤနီၤ, ဒီးစကဲလၢဝူသိးန့ၣ်တဂၤ ခဲလၢာ်န့ၣ်နွံဂၤန့ၣ်လီၤနီၤ. ဒီးတၢ်ကစီၣ်န့ၣ် ပတဲလၢအမုာ်လီၤနီၤ. တၢ်ကစီၣ်ဝဲဒၣ်လၢ ကီၢ်သူလ့ၤပၢပြးလီၢ်ကဝီၤဒီး တၢ်ကစီၣ်တၢ်ဒုးကစီၣ်တထံၣ်ဘၣ်ဒံးဘၣ်နီၤ. တၢ်ကစီၣ်န့ၣ် အိၣ်ဒီးလၢအဝဲဒၣ်သုးက့သၢလီၢ်ကဝီၤလၢ ဒုၣ်ဒါသုးမီၤစိရိၤခးလီၤကျိဖးဒိၣ်ဘၣ်တဝီဖိဘၣ်သံတဝီဖိ သုးက့တၢနာ်က့န့ၣ်အိၣ်က့ၤနီၤ, ထံၣ်ဘၣ်တၢ်ခါန့ၣ် မ့မ့ၢ်လၢ တၢ်ဒုးဃီၤဒံးကစီၣ်တအိၣ်ဘၣ်. ထံၣ်ဘၣ်တၢ်ကစီၣ်လၢဒဲလၢ ဖၣ်ပူၣ်လီၢ်ကဝီၤ ဒုၣ်ဒါသုးမီၤစိရိၤလဲၤနုာ်လီၤသ့န့ၢ်ပှၤထီၣ်ရၢလၢပှၤဟံၣ်ဖိဃီဖိန့ၣ် တၢ်ကစီၣ်န့ၣ် လီၤစ့ၣ်ဝင်စားက့ၤန့ၣ် ဘၣ်တဲပၠးဘၣ်က့ၤမးနီၤ. ဘၣ်မနုၤလဲၣ် ဖၣ်ပူၣ်ဝ့ၢ်ဒီး ပလဲၤအိၣ်ဘၣ်လၢဝ့ၢ်ယံၤပသ့ၣ်ညါက့ၤ ခံမံၤတမံၤ ပဆွေပမျိုးပမုၣ်တခွါန့ၣ် အိၣ်ခဲလၢာ် ဒီးအိၣ်ဖဲဖၣ်ပူၣ်ဝ့ၢ်ပူၤန့ၣ် ဖဲယၢ်ကွဲးတ့ယၢ်ကွဲးန့ၣ် အကစၢ်ဟးထီၣ်အိၣ်လၢယိၤကီၢ်ကဲန့ၣ်အဃိန့ၣ် ဘၣ်သ့ၣ်ညါလၢအဒၢးပူၤန့ၣ် ဘၣ်ဒီး ဒုၣ်ဒါသုးမီၤစိရိၤဟံးအတၢ်ကၠီလံ ဖဲလၢအပှ့ၤလုၢ်ထီၣ်ပှ့ၤဒိၣ် ဘၣ်ဆၣ်သနာ်က့န့ၣ် အလဲၤဘၣ်ဆၣ်သနာ်က့န့ၣ် အမိၢ်ပၢ် အဆွေမျိုးအိၣ်ထီၣ်နီၤန့ၣ် မၤတၢ်ကကွၢ်ထွဲန့ၣ် မ့ၢ်တကွၢ်ထွဲဝဲလၢခးဖဲအကျါဃံလၤလၤဒ် ဒ်သိးတၢ်ကစီၣ်ပာ်ဖျါန့ၣ် ကဟံးဝဲဒၣ်ကၠီလံနီၤ. ဟံးပှၤတၢ်ကၠီလဲၣ် ကွၢ်လၢပှၤတၢ်ဖိလၢဒၢးပူၤန့ၣ် တၢ်တပၢၤတဘံၣ်မီၢ်လီၢ် တပၢၤနီၣ်ဒိအဒၢးဝဲဒၣ် လီၢ်မံလီၢ်ဂဲၤ ဆ့ကူဆ့ကၤ ကွၢ်လၢသူၣ်အီၣ်သ့ၣ်န့ၣ် ဘံၣ်ဒိၣ်စပွဲအဟံးဝဲကၠီအံၤနီၤ ဖးဖီၣ်သံလံနီၤ ဒုၣ်ဒါသုးမီၤစိရိၤန့ၣ် ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကဝဲတၢ်ကစီၣ်အံၤဆူလၢကီ မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.